သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲဒၣ် February လါထီၣ် 3 သီအဃိသတးန့ၣ်ဒီး ပကမၤလိသကိးလံာ်မၤကူးအဆၢဒိၣ် 3 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤန့ၣ်လီၤ. လၢတၢ်မၤလိကစၢ်ကလုၢ်ကထါ တၢ်မ့ၢ်တၢ်တီအပူၤ နအိၣ်ဒီးပှၤ နဆိၣ်ဂ့ၤပှၤ နဒုးသးဆူၣ်ပှၤ နဒုးကူၣ်သ့ပှၤ နဟ့ၣ်ဂံၢ်ဟ့ၣ်ဘါပှၤအဃိသတး တၢ်ဘျုးလီၤ. ကတီၢ်နၣ်ရံၣ်ခဲစ့ၢ်ကီး ကစၢ်ကအိၣ်ဒီးပှၤ လၢပတၢ်မၤလိကစၢ်ကလုၢ်ကထါ ဟ့ၣ်ပကဒိးန့ၢ်ဘၣ်တၢ်ကူၣ်သ့ တၢ်သးဖး တၢ်သးဆး တၢ်ဂံၢ်တၢ်ဘါ တၢ်မ့ၢ်တၢ်တီဟဲလၢနၤကသ့န့ၣ် မၤစၢၤဆူၣ်ပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. တနံၤညါအံၤမ့ၢ်ဝဲဒၣ်လါ February ထီၣ် 3 သီအဃိသတးန့ၣ်ဒီး ပကမၤလိသကိး လံာ်မၤကူးအဆၢဒိၣ် 3 န့ၣ်လီၤ. လံာ်မၤကူးအဆၢဒိၣ် 3 တၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ယ့ၣ်ၡူးခရံာ်မ့ၢ်ယွၤဖိခွါ တၢ်ဖံးတၢ်မၤပူၤလီၣ်ဖျါလီၤ. ပတၢ်အိၣ်မူအတၢ်မ့ၢ်တၢ်န့ၣ် ဘၣ်တၢ်လီၣ်ဖျါထီၣ်လၢပတၢ်ဖံးတၢ်မၤလီၤ. လၢတၢ်န့ၣ်အဃိသတးဒီး ပကစၢ်သးဘိယ့ၣ်ၡူးခရံာ် မ့ၢ်ကစၢ်ယွၤ, ယွၤအဖိခွါအံၤန့ၣ် လီၣ်ဖျါထီၣ်လၢအတၢ်ဖံးတၢ်မၤသ့ၣ်တဖၣ်အပူၤန့ၣ်လီၤ. လံာ်စီဆှံအဆၢ တၢ်ကလုၢ်ထူ လံာ်စီဆှံအဆၢလၢပစံးန့ၢ်အီၤန့ၣ် မ့ၢ်ဝဲဒၣ်ဖဲအဆၢဖိ 10, 11 န့ၣ်လီၤ. အဂ့ၢ်ဒ်အံၤ, မ့ၢ်မၤဘျါက့ၤပှၤအါဂၤတုၤဒၣ်လဲာ်, ဖဲဒၣ်ပှၤလၢတၢ်ဆါအီၤတဖၣ် ဟဲသဖိဆူအအိၣ်ဒ်သိးအကထိးဘၣ်အီၤလီၤ. ဒီးတၢ်နါတဖၣ်တုၤထံၣ်ဘၣ်အီၤဒီးထိၣ်လီၤပှီၢ်အသးလၢအခီၣ်ထံး, ဒီးကိးပသူထီၣ်ဒီးစံးဝဲဒၣ်, နဲဒၣ်အံၤ နမ့ၢ်ယွၤအဖိခွါလီၤ. အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ် မၤဘျါက့ၤက့ၤအမ့ၢ်တၢ်ဆူးတၢ်ဆါ, ဒီးအဝဲလီၣ်ဖျါထီၣ်အသးဒ်အမ့ၢ်ယွၤအဖိခွါ မ့ၣ်ၡံအၤလၢကဟဲဒီးအုၣ်က့ၤခီၣ်က့ၤတၢ်အံၤန့ၣ်လီၤ. တၢ်ဂ့ၢ်အိၣ်ဝဲယဲၢ်မံၤလၢပကမၤလိအီၤ ဖဲလံာ်စီဆှံအဆၢဒိၣ် 3 အပူၤအံၤန့ၣ်လီၤ. တၢ်ဂ့ၢ်တၢတမံၤန့ၣ်န့ၣ် တၢ်မၤဘျါက့ၤတၢ်လၢမုၢ်အိၣ်ဘှံးအနံၤလီၤ. အဆၢဖိ 1 ပတုၤလၢ 5 န့ၣ် မ့ၢ်မၤလၢထါဒီးအိၣ်ဝဲဒၣ်ဒ်အံၤလီၤ. ယူာ်ထီၣ်နစုလၢဃ့ထီ ခရံာ်စံး မၤဘျါတဘျီဃီ. အဆၢဖိ 1 ပတုၤလၢ 5 န့ၣ် အဝဲန့ၣ်န့ၣ် ပှၤလၢအစုဃ့ထီတဂၤန့ၣ်န့ၣ် အိၣ်ဝဲဒၣ်လၢတၢ်လုၢ်ဟံၣ်ညါပူၤန့ၣ်လီၤ. ဘူၣ်ဘျီၣ်ညါပူၤဒီးပကစၢ်သးဘိယ့ၣ်ၡူးခရံာ်မၤဘျါက့ၤအီၤန့ၣ်လီၤ. တၢ်ဂ့ၢ်ခံမံၤတမံၤအံၤန့ၣ်မ့ၢ်ဝဲဒၣ် တၢ်မၤဟးဂီၤအိၣ်ဝဲဘၣ်ဆၣ်သနာ်က့န့ၣ်ဒီး ပှၤဂီၢ်မုၢ်အါဂၤ ပိာ်ထွဲပကစၢ်သးဘိယ့ၣ်ၡူးခရံာ်အခံန့ၣ်လီၤ. ခီပညီန့ၣ် ပှၤဖၤရံၤၡဲသ့ၣ်တဖၣ် မၤတံာ်တာ်ပကစၢ်သးဘိယ့ၣ်ၡူးခရံာ်, ပှၤဟ့ရိာ်ဖိသ့ၣ်တဖၣ် ထီဒါဘၣ်ဆၣ်က့ ကစၢ်ယ့ၣ်ၡူးခရံာ် ပှၤပိာ်အခံအါမးအံၤန့ၣ်လီၤ. ရံၡဲဟ့ရိာ် ဃုထီဒါ သနံးထိးဘျါပှၤအါဂၤ, ပှၤဂီၢ်မုၢ်န့ၣ် ဟဲသနံးထီၣ်, ဒီးပှၤလၢအထိးဘၣ်အီၤန့ၣ် ဘျါက့ၤဝဲကိးဂၤန့ၣ်လီၤ. ရံၡဲဟ့ရိာ် ဃုထီဒါ သနံးထိးဘျါပှၤအါဂၤအံၤန့ၣ်လီၤ. ပှၤလၢအသနံးထီၣ်အီၤဒီးထိးဘၣ်အီၤန့ၣ် ဘျါက့ၤဝဲအါဒံအါဂၤန့ၣ်လီၤ. တၢ်ဂ့ၢ်သၢမံၤတမံၤလၢပကမၤလိဝဲန့ၣ်မ့ၢ်ဝဲဒၣ် တၢ်ဃုထၢအပျဲၢ်အဘီၣ် 12 ဂၤန့ၣ်လီၤ. အဝဲဖျါဒၣ်ဖဲအဆၢဖိ 13 ဒီးပတုၤလၢအဆၢဖိ 20 အံၤန့ၣ်လီၤ. ဒီးဖဲအံၤန့ၣ် ဃုထၢပျဲၢ်ဘီၣ် 12 ကျါတဂၤသမၢက့ၤလံ. ကစၢ်သးဘိယ့ၣ်ၡူးခရံာ်ဃုထၢအပျဲၢ်ဘီၣ် 12 ဂၤလီၤ. ဒီးလၢအကျါန့ၣ် တဂၤန့ၣ် ကသမၢသ့ၣ်ညါဝဲလီၤ. ဘၣ်ဆၣ်က့န့ၣ်ဒီးဃုထၢဝဲလီၤ. တၢ်ဂ့ၢ်လွံၢ်မံၤတမံၤအံၤန့ၣ်မ့ၢ်ဝဲဒၣ် ပှၤကွဲးလံာ် ဒီးပှၤယရူၤၡလ့ၣ်ဖိသ့ၣ်တဖၣ်စံးအၢစံးသီလီၤ. ပှၤတဲအီၤလၢတၢ်နါအိၣ်လၢအလိၤ, ဒ်န့ၣ်အသိး မ့ၢ်တၢ်နါအခိၣ်, ဒီးပမ့ၢ်မၤလၢထါန့ၣ် ပှၤစံးတၢ်နါအိၣ်အလိၤ, တိၤအၢ သးဒဲးဘးလီၤစိၤ, ပှၤလၢတၢ်စံးဝဲဒၣ်လၢကစၢ်သးဘိယ့ၣ်ၡူးခရံာ် တၢ်နါအိၣ်လၢအလိၤ, မ့ၢ်တၢ်နါအခိၣ်လီၤန့ၣ် ကတိၤအၢကစၢ်ယ့ၣ်ၡူးခရံာ်န့ၣ် အဝဲမ့ၢ်ကတိၤအၢဘၣ်သးစီဆှံလီၤ. ဒီးတၢ်ဒဲးဘးအိၣ်လၢအလိၤလီၤစိၤလီၤ. အဃိသတးန့ၣ် တၢ်ပျၢ်ကွံာ်အီၤတအိၣ်ဘၣ်. အဃိသတးန့ၣ် ပမၤလၢထါဒီးပစံးလၢ တိၤအၢသးဒဲးဘးလီၤစိၤ, ကတိၤအၢဘၣ်ဝဲဒၣ်သးစီဆှံ, ဒီးတၢ်ဒဲးဘးန့ၣ် တၢ်ပျၢ်အီၤတသ့ဘၣ်, ကအိၣ်လၢအလိၤလီၤစိၤလီၤ. တၢ်ဂ့ၢ်ယဲၢ်မံၤတမံၤန့ၣ်မ့ၢ်ဝဲဒၣ် ဟံၣ်ဖိဃီဖိသ့ၣ်တဖၣ်န့ၣ် လူၤဃုက့ၤအီၤလီၤ. လူၤဃုက့ၤအီၤလၢပှၤတဲလၢအဝဲပျုၢ်ယဲၢ်, အဃိသတးန့ၣ်န့ၣ်ဒီး ပမ့ၢ်မၤလၢထါန့ၣ်ဒီး ဘူးတံၢ်ဒီပှဲၤလူၤကိးအီၤ, ယွၤဘၣ်သး မၤဒီပှဲၤလီၤ. ပှၤလၢကစၢ်ယွၤဘၣ်အသးန့ၣ် မ့ၢ်အဒီပှဲၤသ့ၣ်တဖၣ်လီၤ. ဘူးတံၢ်ဒီပှဲၤလုၢ်ကိာ်အီၤ, ပှၤဘၣ်သးမ့ၢ်ဒီပှဲၤလီၤ. ပှၤလၢအမၤတၢ်ဘၣ်ယွၤအသးန့ၣ် မ့ၢ်ဝဲဒၣ်ပကစၢ်သးဘိယ့ၣ်ၡူးခရံာ်အဒီပုၢ်ဒီဝဲၢ်သ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ်န့ၣ် ပအိၣ်ဒီး isolation process, isolation process ယၤန့ၣ် ပအိၣ်ဘၣ်ထဲတဂၤဧိၤလီၤ. မတၤမးတပိာ်ထွဲပခံဘၣ်. အခီပညီ ပတၢ်ထံၣ် ပတၢ်သ့ၣ်ညါနၢ်ပၢၢ် ပတၢ်ဖံးတၢ်မၤ ပလုၢ်ပလၢ် တၢ်ဝဲစ့ၢ် ပှၤတပိာ်ထွဲပခံဘၣ်. ပှၤဆိကမိၣ်သးလၢပပျုၢ်, ပှၤဆိကမိၣ်သးလၢပသးတဘၣ်လီၢ်ဘၣ်စး အတၢ်ဒ်န့ၣ်အသိး အဃိသတးန့ၣ်ဒီး ဒ်သိးဒီး ဘျၢတၢ်စီၤယိၤဟၣ် အဝဲအိၣ်လၢပှၢ်မုၢ်ကနၢ အီၣ်ကနဲစီ, အီၣ်ကနဲ ဒွဲၣ်ဧိၤတြၤဧိၤ, ဒီးအဝဲစံၣ်တဲၤတဲလီၤတၢ် ကူၣ်ဝဲသိးဝဲဒီးကလၤအူအဆူၣ်, အဝဲဒၣ် အဝဲမ့ၢ် isolation လီၤ. ဒီးစီၤယိၤဟၣ်သးပှၢ် အိၣ်ဝဲဒၣ်လၢကီၢ်ပးမူးန့ၣ်, ဒီးအဝဲဒၣ်ဘၣ်ပှၤစိာ်မၢကဲကုၢ်အီၤဒီးဘၣ်မၤလၢာ်တၢ်, ဘၣ်ဒိလၢာ်တၢ်, ဒီးအဝဲထံၣ်တၢ်လၢညါခီ, အဝဲန့ၣ်ပကိးလၢ isolation process, တၢ်သယုၢ်အိၣ်ဒီးပှၤ, ဒီးပခံန့ၣ် မတၤမးတပိာ်, ပတၢ်အိၣ်မူတဘၣ်လီၢ်ဒီးပှၤဂၤ အဃိသတးန့ၣ်ဒီး အိၣ်ဒီးတၢ်သ့ၣ်တဖၣ်အံၤန့ၣ်လီၤ. ယသ့ၣ်နီၣ်ထီၣ် ယကဟဲလီၤလံာ်စီဆှံကၠိန့ၣ်န့ၣ် ယလဲၤဆူယမုၢ်ဂၤတဂၤအိၣ်ဒီး ယတဲအီၤ, မုၢ်ဂၤဧၢ, နကမၣ်လီၤယၤမနုၤလဲၣ်, ယကလဲၤလီၤလံာ်စီဆှံကၠိလီၤ. ဖျါလၢအဝဲတဘၣ်သူၣ်ဘၣ်သး, ဘၣ်မနုၤပလံာ်စီဆှံကၠိန့ၣ် ပအိၣ်လၢခိခိၣ်ပှၢ်လၢ်ကျါဒီး တၢ်လၢာ်ဘူၣ်လၢာ်စ့ၤအါကံလီၤ. ဒီးအဝဲတဲယၤ, ဖိခွါဧၢ, နလဲၤလီၤလံာ်စီဆှံကၠိန့ၣ် ဘၣ်ကမျၢ်ဧါ, ဘၣ်ကမျၢ်, အဝဲယတသးပ့ၤနီၣ်, ဒီးဘၣ်ကမျၢ်ဒီး ယစၢ်ယစံးဆၢတဘၣ်အီၤ အဃိသတးန့ၣ် နကမၤတၢ်တခါတခါန့ၣ် ပှၤတအိၣ်လၢနဂီၢ်, ဒီးယဖါတံၢ်တဂၤန့ၣ် ယပျီလံာ်စီဆှံကၠိဒီး အဝဲတဲဒၣ်လၢ နၤတဂၤန့ၣ် နကကဲလီၤဒၣ် ဆရာရောင်ရောင် ဝမ်းချောင်းချောင်း လီၤ. တၢ်လၢပဖျီလံာ်စီဆှံကၠိအံၤနီၤ, အဝဲတဲဒၣ်လၢနကကဲဒၣ်စး ဘၣ်သ့ၣ်သ့ၣ်ကမ့ၢ်အီၤလီၤ. တၢ်ယပျီလံာ်စီဆှံကၠိန့ၣ် မတၤမးတကိးယၤ တမၢယၤ ဟဲမၤတၢ်တဘီ, မတၤမးတကိးယၤတမၢယၤအီၤ, ဒီးလၢခံဒီး ပဘၣ်လူၤချုးတၢ်မၤ, လၢခံဒီးပမၤဘၣ်အီၤလီၤ. အဃိသတးန့ၣ်ဒီး ပတၢ်အိၣ်မူပူၤန့ၣ် အိၣ်ဒီး isolation process, ပကစၢ်သးဘိယ့ၣ်ၡူးခရံာ်စ့ၢ်ကီးန့ၣ် မ့ၢ်ကစၢ်ယွၤအဖိခွါ, မ့ၢ်ယွၤမၤဘီမုၢ်တၢ်သးခုကစီၣ် တၢ်ဖံးတၢ်မၤ မၤဘျါက့ၤတၢ် ဘၣ်ဆၣ်ပှၤထီဒုၣ်ထီဒါအီၤ, ပှၤတအိၣ်လၢအဂီၢ်ဒီး ပှၤကတိၤတၢ်လၢအဂီၢ်န့ၣ်တအိၣ်ဘၣ်. ပှၤလၢအိၣ်လၢ position သ့ၣ်တဖၣ်န့ၣ် ပှၤလၢအိၣ်လၢအလီၢ်အလၤ ပှၤဖၤရံၤၡဲ ပှၤစဒူးကဲ ပှၤဟ့ရိာ်ဖိ, ပှၤစဒူးကဲယဲန့ၣ် မ့ၢ်ပှၤအထက်တန်းစားယဲလီၤ. မ့ၢ်ဘၣ်တဲန့ၣ် ပှၤတအိၣ်လၢအအိၣ်နီတဂၤ အိၣ်ထဲပှၤထီဒါအီၤ, ဒ်န့ၣ်အဃိသတးန့ၣ်လီၤ. အဃိသတးန့ၣ်ဒီး တၢ်ဂ့ၢ်လၢတၢတဘီလၢ တၢ်ဂ့ၢ်တၢတဘီန့ၣ်မ့ၢ်ဝဲဒၣ် ပကစၢ်သးဘိယ့ၣ်ၡူးခရံာ်န့ၣ် မၤဘျါက့ၤ ပှၤလၢအစုဃ့ထီတဂၤန့ၣ်လီၤ. အဆၢဒိၣ် 3 အဆၢဖိ 1 န့ၣ်စံးဝဲဒၣ်, ဒီးလဲၤနုာ်ကဒီးဆူဘူၣ်ဘျီၣ်ပူၤ, ဒီးပှၤလၢအစုဃ့ထီတခီအိၣ်ဝဲဖဲန့ၣ်တဂၤလီၤ. ဒီးလၢမုၢ်အိၣ်ဘှံးနံၤန့ၣ် မ့ၢ်ကမၤဘျါက့ၤတၢ် တမၤဘျါက့ၤတၢ်လဲၣ်န့ၣ် ပှၤကွၢ်ကွံာ်အီၤဒ်သိးအကဆိးအီၤလီၤ. ခီပညီန့ၣ် နတၢ်အိၣ်မူန့ၣ်န့ၣ် ပှၤကွၢ်ကွံာ် ကွၢ်ဆူၣ်နၤအကမၢ်ကအိၣ်ဖဲလဲၣ်. အခီပညီ နကမၢ်ဖဲလဲၣ် ပှၤက ဆှီထီၣ်နဂ့ၢ်နကျိၤ ပှၤကတဲအၢတဲသီနၤ ready လီၤ. အဃိသတးန့ၣ်န့ၣ်ဒီး ပကစၢ်သးဘိယ့ၣ်ၡူးခရံာ်န့ၣ် တဲဘၣ်ပှၤလၢအစုဃ့ထီ ဂဲၤဆၢထၢၣ် လၢတၢ်သးကံၢ်ပူၤတက့ၢ်. ဒီးပှၤတဂၤန့ၣ်န့ၣ် ပှၤတဲအၢတဲသီဒီးလၢခံန့ၣ် ပကစၢ်သးဘိယ့ၣ်ၡူးခရံာ် တဲကဒီးပှၤတဂၤန့ၣ်န့ၣ် ကွၢ်တရံးစံးဘၣ်အီၤ, ယူာ်ထီၣ်နစုတက့ၢ်. ဒီးယူာ်ထီၣ်စုဒီးဘျါက့ၤဝဲလီၤ. အဃိသတးန့ၣ်ဒီး တၢ်မၤလိလၢပဂီၢ်န့ၣ်န့ၣ် တၢ်မၤတံာ်တာ်ပှၤကအိၣ်ဝဲဒ်လဲၣ်ဒ်လဲၣ်ဘၣ်ဆၣ်က့န့ၣ်ဒီး ပဘၣ်မၤစၢၤ ပှၤလၢအစုဃ့ထီ, ပှၤလၢအစုဃ့ထီစံးန့ၣ်န့ၣ် ဖံးအီၣ်မၤအီၣ်စၢ် တကဲထီၣ်ကဲထီ တဘၣ်ဘျီးဘၣ်ဒါ ဘၣ်လီၢ်ဘၣ်စး မၤတခါခါဒီး ဒ်ထီၣ်ကမၣ်ထီၣ် မၤခံခါခါဒီး ဒ်ထီၣ်ကမၣ်ထီၣ် ပှၤအစုဃ့ထီ တၢ်အီၣ်တၢ်အီတမီကမၤန့ၢ်ဝဲန့ၣ် ဘၣ်မၤကီကီခဲခဲအိၣ်. အဃိသတးန့ၣ်ဒီး ပှၤလၢအစုဃ့ထီ ဖံးတၢ်မၤတၢ်ဂံၢ်တအိၣ်ဘါတအိၣ်, ပှၤလၢအခီၣ်ဃ့ထီအိၣ်, လဲၤတသ့စ့ၤတသ့, ပှၤလၢအမဲာ်ဃ့ထီအိၣ်, ပှၤလၢအသးဃ့ထီအိၣ်, ပှၤသ့ၣ်တဖၣ်အံၤန့ၣ် ပကဘၣ်မၤစၢၤ, ဒ်သိးဒီးအသးကဘၣ်စီၣ်, အထးခိၣ်ကဘၣ်စီၣ်, အမဲာ်ချံကဘၣ်စီၣ်, ဒီးအစုကဘၣ်စီၣ်, အခီၣ်ကဘၣ်စီၣ်, ဒီးကလဲၤတၢ် ကက့ၤတၢ် ကဖံးတၢ် ကမၤတၢ် အဝဲန့ၣ်န့ၣ် မ့ၢ်ဝဲဒၣ် တၢ်ဂ့ၢ်တၢတမံၤသိၣ်လိပှၤန့ၣ်လီၤ. တၢ်တံာ်တာ်ကအိၣ်လီၤ. ဘၣ်ဆၣ်က့န့ၣ်ဒီး ပဘၣ်ကျဲးစၢးဒီးပဘၣ်မၤန့ၣ်လီၤ. တၢ်ဂ့ၢ်ခံမံၤတမံၤအံၤန့ၣ် မ့ၢ်ပှၤဖၤရံၤၡဲဒီးပှၤအ့ရူးဖိတဖၣ်န့ၣ် ကူၣ်တၢ်အၢထီဒါအီၤဝဲန့ၣ်လီၤ. လၢလံာ်စီဆှံညါပူၤန့ၣ် စံးဝဲဒၣ်လၢ ဒီးပှၤဖၤရံၤၡဲအဆၢဖိ 6, ပှၤဖၤရံၤၡဲသ့ၣ်တဖၣ် ဟးထီၣ်ကွံာ်တကီၢ်ခါ ဒ်သိးအကမၤဟးဂီၤအီၤဒ်လဲၣ်ဒ်လဲၣ်န့ၣ် ကူၣ်ထီၣ်လိာ်အသး, ဒီးပှၤအ့ရူးဖိတဖၣ်ထီဒါအီၤလီၤ. ကစၢ်သးဘိယ့ၣ်ၡူးခရံာ်အံၤန့ၣ်န့ၣ် လဲၤသကိးတၢ်ဒီးအပျဲၢ်အဘီၣ်လၢကၤလံၤလါလီၤ. ဒီးပှၤယူဒၤဖိ, ဒီးပှၤယူဒၤ, ပှၤလၢကီၢ်ယူဒၤဒီးယရူၤၡလ့ၣ်, ဒီးကီၢ်အဒိၣ်, Edom, အဝဲ Edom ဒီးယၤဒံးဘးခီတဖၣ်, ဒီးပှၤလၢအိၣ်လၢစိၣ်စံဒိၣ်, အဝဲန့ၣ်အိၣ်လၢပီၣ်လဲၣ်ကၤလံၤသးလၢအကလံၤစိးတခီဒံး, လၢအကစၢၢ်ဃ့ရမိၣ်လၢန့ၣ်အဘၣ်ကးလီၤ. အဃိသတးန့ၣ် ပှၤရှဲန့ၣ် ပှၤဂီၢ်မုၢ်ဖးဒိၣ်န့ၣ်ဟဲလီၤ. ဒီးပကစၢ်သးဘိယ့ၣ်ၡူးခရံာ်အံၤန့ၣ် ဘၣ်မၢပှၤမၤနံၤအီၤချံဖိတဘ့ၣ်ဒီး အဝဲစံၣ်တဲၤတဲလီၤတၢ် အဂ့ၢ်ဒ်အံၤ, မၤဘျါက့ၤပှၤအါဂၤ ဖဲဒၣ်ပှၤလၢတၢ်ဆါအီၤတဖၣ်လီၤ. အဃိသတးန့ၣ်ဒီး တၢ်မၤလိလၢပဂီၢ်န့ၣ်န့ၣ် တၢ်ဆူးတၢ်ဆါအိၣ်လၢပှၤအါဂၤအလိၤလီၤ. ထဲဒၣ်ပှၤစှၤဂၤလၢအတိၤဒုၣ်ဒွဲၣ် အကတိၤသးဟးဂီၤ ကူၣ်ထီၣ်တၢ်အၢထီဒါပှၤအဃိန့ၣ်န့ၣ် ပတဘၣ်ပာ်ကတီၤပတၢ်ဖံးတၢ်မၤဘၣ်. ပှၤဂီၢ်မုၢ်အိၣ်ဒံးဝဲလၢအလိၣ်ဘၣ်တၢ်မၤစၢၤဒီးလူၤပိာ်ထွဲပှၤလီၤ. အဃိသတးန့ၣ်ဒီး တဘျီဘျီန့ၣ်လၢတၢ်အိၣ်ဖှိၣ်ညါပူၤ ပမၤသကိးတၢ်ဒီးပှၤအါဂၤ မုာ်ဒိၣ်မးပျီၣ်ဒိၣ်မးလီၤ. ဘၣ်ဆၣ်က့န့ၣ်ဒီး ခီဖျိပှၤတဂၤခံဂၤကတိၤတၢ်ဒီး တဘၣ်သူၣ်ဘၣ်သးဒီး ပာ်တ့ၢ်ကွံာ်တၢ်အိၣ်ဖှိၣ် တၢ်ဖံးတၢ်မၤ ပာ်တ့ၢ်ကွံာ်ပှၤမၤသကိးတၢ်. တဘျီတခီၣ်န့ၣ်ဒီး တၢ်အိၣ်ဒ်န့ၣ်အသိးဘၣ် ပသူၣ်ဝံၣ်သးဆၢတၢ်မုာ်ဒိၣ်မးလီၤ. ဘၣ်ဆၣ်က့န့ၣ်ဒီး ပှၤတဂၤတဲတၢ်အဃိသတးန့ၣ်ဒီး ပသူၣ်ဟးဂီၤပသးဟးဂီၤ တၢ်ဒ်န့ၣ်အသိးသ့ၣ်တဖၣ်အိၣ်အဃိသတးန့ၣ်ဒီး လံာ်စီဆှံတတီၤအံၤန့ၣ် သိၣ်လိပှၤလၢပှၤအါဂၤ လၢအကပိာ်ထွဲပခံန့ၣ်အိၣ်, မ့ၢ်အိၣ်ဆၢထၢၣ်လၢကစၢ်ယွၤအတၢ်ဖံးတၢ်မၤအပူၤ တီတီလိၤလိၤ စီစီဆှံဆှံအဃိသတးန့ၣ်ဒီး ပအိၣ်ဒီးပှၤအါဂၤ လၢပကသ့မၤသကိးတၢ်လၢတၢ်ဆီၣ်လီၤသူၣ်ဆီၣ်လီၤသး လၢတၢ်အဲၣ်တၢ်ကွံ ဒီးယွၤအလၤကပီၤကအိၣ်ဖျါထီၣ်ဝဲဒၣ်န့ၣ်လီၤ. ဒီးပှၤလၢတၢ်နါဒိၣ်အီၤရှဲန့ၣ်န့ၣ် အဝဲ ထိၣ်လီၤပီၢ်သးလၢအခီၣ်ထံး ဒီးကိးပသူထီၣ်ဒီးစံးဝဲဒၣ်, နဲဒၣ်အံၤ နမ့ၢ်ယွၤအဖိခွါလီၤ. ဒီးမၤလိာ်အီၤအါမး ဒ်သိးအသုတမၤဖျါထီၣ်အီၤတဂ့ၤလီၤ. ဒီးပှၤလၢအပိာ်နဆံးစၢ် နဘၣ်မၤလိာ်အီၤ ဒ်သိးဒီးအသုတမၤဖျါထီၣ်တဂ့ၤ. ဘၣ်မနုၤကစၢ်သးဘိယ့ၣ်ၡူးခရံာ်ဘၣ်ယိၣ်ဝဲလၢ ပဒိၣ်ပပှၢ်စီၤလိၤစီၤပၤ ယကမၤတံာ်တာ်အီၤအံၤန့ၣ်လီၤ. ဒီးတၢ်ဂ့ၢ်သၢမံၤတမံၤန့ၣ် အဝဲကိးန့ၢ်ဝဲဒၣ်အပျဲၢ် 12 ဂၤလီၤ. ယူၢ်ဝဲလၢအမံၤသ့ၣ်တဖၣ် အိၣ်ဒီးအမံၤသ့ၣ်တဖၣ် ကိးဒံကိးနီၢ်ဂၤဒဲးလီၤ. ကိးက့ၤအဆၢဖိ 16 န့ၣ်, ဒီးကိးက့ၤစီၤၡံမိၣ်အမံၤအသီလၢစီၤပ့းတရူး, ဒီးကိးက့ၤစီၤစ့ဘ့းဒဲးအဖိခွါစီၤယၤကိာ်, ဒီးစီၤယိၤဟၣ်ဒီးအဒီပုၢ်ဝဲၢ်, စီၤယၤကိာ်ဒီးအဒီပုၢ်ဝဲၢ်စီၤယိၤဟၣ် အမံၤအသီလၢ ဘၤအၤန့ၣ်က့ၣ်လီၤ. ဘၤအၤန့ၣ်က့ၣ်လီၤ. အခီပညီန့ၣ်န့ၣ် ဖဲန့ၣ် ကိးတခါအမံၤစီလီၤ. ပတဖးလၢခဲလၢာ်ခဲဆ့လၢၤ. အဝဲန့ၣ်န့ၣ် ဖဲအဆၢဖိ 19 န့ၣ်စံးဝဲဒၣ်, ဒီးစီၤယူဒၤအံၣ်စကၤရံ, စီၤယူဒၤအံၣ်စကၤရံအိၣ်လၢအကဟ့ၣ်လီၤကွံာ်အီၤစ့ၢ်ကီးလီၤ. အဝဲသ့ၣ်ညါဝဲလီၤ. ဘၣ်ဆၣ်က့န့ၣ်ဒီး အပျဲၢ်အဘီၣ်လၢအဃုထၢ, ဃုထၢဝဲလၢတၢ်သးဒူအပူၤန့ၣ်လီၤ. ပှၤလၢအကသမၢအီၤ, ပှၤလၢအကဟ့ၣ်လီၤကွံာ်အီၤအိၣ်လီၤ. ပတံၤပသကိး ပဒီပုၢ်ဒီဝဲၢ်သ့ၣ်တဖၣ် လၢအကသမၢပှၤ, အကညိကွံာ်ပှၤသ့ၣ်တဖၣ်အိၣ်လီၤ. ဘၣ်ဆၣ်က့န့ၣ်ဒီး ပတၢ်ဖံးတၢ်မၤ ပဘၣ်မၤသကိးတၢ်ဒီးပှၤအါဂၤ, ဒီးမ်ပသုတသးဟးဂီၤတဂ့ၤန့ၣ်န့ၣ် လံာ်စီဆှံတတီၤအံၤသိၣ်လိစ့ၢ်ကီးပှၤအံၤန့ၣ်လီၤ. ဒီးတၢ်ဂ့ၢ်လွံၢ်မံၤတမံၤန့ၣ် ဖဲအဆၢဖိ 22 ပတုၤလၢအဆၢဖိ 30, အဝဲန့ၣ်န့ၣ် ပှၤကွဲးလံာ်လၢအဟဲလီၤလၢယရူၤၡလ့ၣ်တဖၣ်စံးဝဲဒၣ်, စံးဝဲဒၣ်လၢအအိၣ်ဒီးဘၤလးစဘူၣ်, ဒီးဟီထီၣ်ကွံာ်တၢ်နါလၢတၢ်နါအခိၣ်လီၤ. အခီပညီန့ၣ်န့ၣ် အဝဲဒၣ်မ့ၢ်တၢ်နါအိၣ်ဒီးအီၤ, ပှၤလၢတၢ်နါအိၣ်ဒီးမ့ၢ်တၢ်နါအခိၣ်လီၤ. ဒီးကစၢ်သးဘိယ့ၣ်ၡူးခရံာ်န့ၣ် ဘၣ်ကတိၤ ဆၢက့ၤတၢ်လၢမုၣ်ကီၤလံၢ်န့ၣ် တထီဒါလိာ်အသးဘၣ်. မုၣ်ကီၤလံၢ်န့ၣ် မ့ၢ်ထီဒါလိာ်အသးန့ၣ် မုၣ်ကီၤလံၢ်ကလီၤဖးဒီး မုၣ်ကီၤလံၢ်အဘီအမုၢ်န့ၣ် အိၣ်ဂၢၢ်အိၣ်ကျၢၤဝဲတသ့ဘၣ်. ဟံၣ်တဖျၢၣ်န့ၣ် မ့ၢ်မၤလီၤဖးအသးဒီး ဟံၣ်အဝဲန့ၣ်အိၣ်ဂၢၢ်ဆိးကျၢၤတသ့ဘၣ်. ဒီးမုၣ်ကီၤလံၢ်မ့ၢ်ထီဒါလီၤအသးဒီး မၤလီၤဖးအသးဒၣ်ဝဲဒီး အိၣ်ဂၢၢ်ကျၢၤတသ့ဘၣ်. မ့ၢ်အအိၣ်ဒီးတၢ်အကတၢၢ်လီၤ. ဒီးအဝဲစံးဝဲဒၣ် ပှၤမ့ၢ်လဲၤဆူပှၤဂံၢ်ဆူၣ်ဘါဆူၣ်အဟံၣ်ပူၤဒီး ဂုာ်န့ၢ်အတၢ်တသ့ဘၣ်နီတဂၤဘၣ်. မ့မ့ၢ်ဘၣ်စၢဃာ်ဆိ ပှၤဂံၢ်ဆူၣ်ဘါဆူၣ်ဝံၤဒီးကဂုာ်န့ၢ်အဟံၣ်လီၤ. အဃိသတးန့ၣ်ဒီး ပကစၢ်သးဘိယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ချၢဒီးဟီထီၣ်ကွံာ်တၢ်နါန့ၣ် မ့ၢ်ဝဲဒၣ် ဂုာ်က့ၤဝဲဒၣ် ယွၤအဘီအမုၢ်အံၤလၢမုၣ်ကီၤလံၢ်အစုပူၤလီၤ. မ့ၢ်ဒ်မုၣ်ကီၤလံၢ်ပၢဘၣ်ဟီၣ်ခိၣ် လၢပှၤကညီလီၤမၢ်ဝံၤအလီၢ်ခံလီၤ. အဃိသတးန့ၣ်ဒီး ပှၤတဆၢန့ၢ်အီၤန့ၣ် ကသ့ၣ်ညါက့ၤကစၢ်ယ့ၣ်ၡူးခရံာ်န့ၣ် အသးတအိၣ်. အဃိသတးနဘၣ်ဂုာ်က့ၤတစဲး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  ဘၣ်ဆၣ်က့န့ၣ်ဒီး အဝဲသ့ၣ်ထီဒါကစၢ်ယ့ၣ်ၡူးခရံာ်လီၤ. မ့ၢ်ထီဒါကစၢ်ယ့ၣ်ၡူးခရံာ်သပှၢ်ပှၢ်အဃိသတးန့ၣ်ဒီး အဆၢဖိ 29 န့ၣ် ကစၢ်ယ့ၣ်ၡူးခရံာ်စံးဝဲဒၣ်, မ့မ့ၢ်ဖဲဒၣ်ပှၤလၢအကတိၤအၢဘၣ်သးစီဆှံတဂၤဂၤန့ၣ် နမ့ၢ်ထီဒါပကစၢ်သးဘိယ့ၣ်ၡူးခရံာ်သပှၢ်ပှၢ် intentionally အိၣ်ဒီးတၢ်တူၢ်သူၣ်ပာ်သးလီၤ. နတအဲၣ်ဒိးတူၢ်လိာ်အီၤနီတစဲးဘၣ်. နကကွၢ်က့ၤကစၢ်ယ့ၣ်ၡူးခရံာ်ဒီးကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤ ဒ်န့ၣ်စ့ၢ်ကီးန့ၣ်န့ၣ် ကစၢ်ယ့ၣ်ၡူးခရံာ်လဲၤလၢဟံၣ်ပူၤဒီးကွၢ်အတလိၤ, ကစၢ်ယ့ၣ်ၡူးခရံာ်လဲၤလၢကျဲဖီခိၣ်ဒီးပှၤပိာ်အခံအီၤဒီးကွၢ်အတလိၤ, ကစၢ်ယ့ၣ်ၡူးခရံာ်လဲၤဆူဘူၣ်ဘျီၣ်ပူၤ စံၣ်တဲၤတဲလီၤတၢ် ဟီထီၣ်ကွံာ်တၢ်ဝံတၢ်နါဒီး ပှၤဃုဒ့ၣ်ဃုကမၣ်အကလုာ်ကလုာ်မျိုးမျိုး. အဃိသတးန့ၣ်န့ၣ် ပှၤဆၢန့ၣ်တမ့ၢ်ထီဒါလၢပကစၢ်သးဘိယ့ၣ်ၡူးခရံာ်, မ့ၢ်ပှၤသ့ၣ်တဖၣ်လၢအထီဒါသးစီဆှံလီၤ. အဃိသတးကစၢ်ယ့ၣ်ၡူးခရံာ်တဲဒၣ်လၢ ပှၤလၢအကတိၤအၢဘၣ်သးစီဆှံတဂၤန့ၣ် တၢ်တပျၢ်ဘၣ်အတၢ်ဒဲးဘးနီတခီၣ်ဘၣ်. မ့ၢ်အဂ့ၤဘၣ်ဝဲတၢ်ဒဲးဘးအထူအယိာ်လီၤ. ကဲ, အဝဲအံၤန့ၣ်န့ၣ် ဘၣ်မနုၤအဃိသတးလဲၣ်, အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ်စံးဝဲလၢ မ့ၢ်တၢ်နါအိၣ်လၢအလိၤလီၤ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ်န့ၣ် တဘျီတခီၣ်န့ၣ်န့ၣ်ဒီး ပှၤတထံၣ်ပကျဲအမ့ၢ်အတီနီတဘျီ, ပှၤတကတိၤဂ့ၤပှၤနီတဘျီ, စးထီၣ်လၢပအိၣ်ဖျဲၣ်ထီၣ် ပမၤတၢ်တဆီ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 , ဒ်လဲၣ်ဒ်လဲၣ်ဂ့ၤဝဲနီၤ. အဃိသတးန့ၣ်န့ၣ်ဒီး အဝဲအံၤန့ၣ်န့ၣ် ဒ်လဲၣ်ဂ့ၤ ပဘၣ်ပသးတဘၣ်ဟးဂီၤဘၣ်. တၢ်လၢအရ့ဒိၣ်အီၤန့ၣ် ဝဲပနီၢ်ကစၢ်ဒၣ်ဝဲန့ၣ်န့ၣ် ယွၤအတၢ်ဖံးတၢ်မၤသ့ၣ်တဖၣ်န့ၣ် မ်ပသုတထံၣ်အၢအီၤ နီတမံၤနီတဘျီတဂ့ၤအံၤန့ၣ်လီၤ. ဒီးတၢ်မၤလိယဲၢ်မံၤတမံၤန့ၣ်မ့ၢ်ဒၣ်အဘူးအတံၢ်လီၤ. လၢအဆၢဖိ 21 န့ၣ်တဲဒၣ် တုၤနတစုအဘူးအတံၢ်, နၢ်ဟူဒီးလဲၤထီၣ်ဝဲဒ်သိးအကဟ့ၣ်ဃာ်အီၤလီၤ. ပကစၢ်သးဘိယ့ၣ်ၡူးခရံာ်န့ၣ် ပှၤဂီၢ်မုၢ်ပိာ်ထွဲအခံ အဆၢဖိ 20 န့ၣ် အိၣ်ဖှိၣ်ရိဖှိၣ်တုၤအီၤတၢ်ဒၣ်လဲာ်တသ့ဘၣ်လီၤ. အဆၢဖိ 20 န့ၣ် အဝဲဃုထၢအပျဲၢ်အဘီၣ်ဝံၤဒီး အဝဲအံၤန့ၣ်န့ၣ် ပှၤပိာ်အခံတုၤအီၤတၢ်တသ့ဘၣ်ဒီး ထဲန့ၣ်ဒီးအဘူးအတံၢ်ယဲန့ၣ်လဲၤ ဒ်သိးဒီးအခ့ဃာ်အီၤလီၤ. အဂ့ၢ်ဒ်အံၤ, စံးဝဲဒၣ် မ့ၢ်အပျုၢ်လီၤ. တၢ်လၢပကစၢ်သးဘိယ့ၣ်ၡူးခရံာ်န့ၣ် ပှၤပာ်ဒ့ၣ်ပာ်ကမၣ်အီၤ ဆါဆါကျံၤကျံၤလီၤ. ပှၤတဲအီၤလၢအပျုၢ်, ပှၤတဲအီၤလၢတၢ်နါအိၣ်လၢအလိၤ, ပှၤတဲအီၤလၢမ့ၢ်ဘှၤလၤစဘူၣ်, မ့ၢ်တၢ်နါအခိၣ်, ဒီးအခဲအံၤစ့ၢ်ကီးန့ၣ် ဖဲအဆၢဖိ 30, 35 န့ၣ် ဖိမုၣ်ကၢၢ်န့ၣ်န့ၣ် ဖိမုၣ်ကၢၢ်န့ၣ်အဘူးအတံၢ်, ဒီးဖဲအဆၢဖိ 31 န့ၣ် အဝဲအံၤန့ၣ်န့ၣ် အဒီပုၢ်ဝဲၢ်လီၤ. အမိၢ်ဒီးအဒီပုၢ်ဝဲၢ်သ့ၣ်တဖၣ် ဆၢထၢၣ်လၢခိ, ဒီးမၢပှၤလဲၤကိးန့ၢ်အီၤလီၤ. ပှၤဂီၢ်မုၢ်ဆ့ၣ်နီၤကီးထွံအီၤဒီးစံးဘၣ်အီၤ, ကွၢ်ကွၢ်, နမိၢ်ဒီးနဒီပုၢ်ဝဲၢ်သ့ၣ်တဖၣ်ဃုနၤလၢခိလီၤ. အဝဲသ့ၣ်ညါဝဲလီၤ. ပှၤတဆၢန့ၣ် တစူၢ်က့ၤနာ်က့ၤအီၤ, အဒီပုၢ်ဝဲၢ်အမိၢ်အပၢ်ဒၣ်လဲာ်န့ၣ် အမိၢ်ဒီးအဒီပုၢ်ဝဲၢ်သ့ၣ်တဖၣ် တစူၢ်က့ၤနာ်က့ၤအီၤဘၣ်. အဝဲဒၣ်ကစၢ်သးဘိယ့ၣ်ၡူးခရံာ်စံး, ယမိၢ်မ့ၢ်ဂ့ၤ, ယဒီပုၢ်ဝဲၢ်မ့ၢ်မတၤလဲၣ်. ဒီးကွၢ်တရံးပှၤဆ့ၣ်နီၤဝးတရံးအီၤတဖၣ်ဒီးစံးဝဲဒၣ်, ကွၢ်ကွၢ်, ယမိၢ်ဒီးယဒီပုၢ်ဝဲၢ်တဖၣ်လီၤ. အဂ့ၢ်ဒ်အံၤ, ဖဲဒၣ်ပှၤလၢအမၤတၢ်ဘၣ်ယွၤအသးတဂၤဂၤန့ၣ် အဝဲဒၣ်မ့ၢ်ယဒီပုၢ်ဝဲၢ်မုၣ်, ယဒီပုၢ်ဝဲၢ်ခွါ, ဒီးယမိၢ်လီၤ. အဃိသတးန့ၣ်ဒီး ပှၤလၢအမၤတၢ်ဘၣ်ကစၢ်ယွၤအသးန့ၣ် မ့ၢ်ပှၤသ့ၣ်တဖၣ်လၢ ပတအိၣ်ဒီး isolation process လၢၤဘၣ်. မ့ၢ်တခီန့ၣ်န့ၣ် ပအိၣ်ဒီးပှၤလၢအဲၣ်ထူအဲၣ်ယွၤ, ပအိၣ်ထူကျဲယွၤကျဲသ့ၣ်တဖၣ်အံၤန့ၣ်လီၤ. အဃိသတးန့ၣ်ဒီး လံာ်စီဆှံတတီၤအံၤ သိၣ်လိပှၤတၢ်ဂ့ၢ်ယဲၢ်မံၤ လၢပကတိၢ်န့ၢ်အီၤ ဒီးပကအိၣ်မူထွဲအီၤအံၤန့ၣ်လီၤ. ပှ့ၤပှၤမၤထါဒီး စံးဝဲဒ်အံၤ, တရံးခိၣ်လီၤဒ့လီၤဒ့, မၤကတဲလံ တရံးခိၣ်တခီဒီး ဒီးဖဲခိၣ်န့ၣ် ကစၢၢ်ခံဖျၢၣ်, ဒီးအဝဲသ့ၣ်အိၣ်လၢကီၢ်လၢာ်လၢာ်ဒိၣ်တခီန့ၣ်, တရံးခိၣ် လီၤဒ့လီၤဒ့, ဒီးဖဲခိၣ် လီၤဒ့လီၤဒ့, လီၤဒ့မ့ၢ်ထူယီၢ်လီၤဒ့. အခီပညီန့ၣ် တၢ်လၢကစၢၢ်န့ၣ်န့ၣ် တအိၣ်ဒံးတဘျီဃီဒံးဘၣ်, အဝဲထီၣ်ဝဲတစဲးတစဲး လီၤအံၤတစဲးတစဲးဒ်န့ၣ်, အဃိသတးန့ၣ်ဒီးတဲဒၣ်လၢ တရံးခိၣ်လီၤဒ့လီၤဒ့, ဒီးဖဲခိၣ် လီၤဒ့လီၤဒ့, လီၤဒ့မ့ၢ်ထူယီၢ်လီၤဒ့, လီၤဒ့မ့ၢ်ယွၤယီၢ်လီၤဒ့လီၤ. အခီပညီန့ၣ် ကစၢ်ယွၤဟဲလီၤ, ထူဟဲလီၤ, ယွၤဟဲလီၤဒီး ကစၢ်ယွၤယီၢ်လီၤဒီး တရံးခိၣ်ဒီးဖဲခိၣ်အစီအကိၣ်ဒီး ဟဲက့ၤလီၤတဆီတဆီလီၤဒ့လီၤအသးန့ၣ်လီၤ. အဝဲန့ၣ်မ့ၢ်ဒၣ် လီၤဒ့မ့ၢ်ထူယီၢ်လီၤဒ့, လီၤဒ့မ့ၢ်ယွၤယီၢ်လီၤဒ့, ယီၢ်ယီၢ်မ့ၢ်တိလီၤလၢလ့, ကစၢ်ယွၤယီၢ်လီၤဒီးမ့ၢ်တိလီၤလၢလ့, အခီပညီလၢကစၢၢ်ဖီလာ်န့ၣ် လ့ယဲအိၣ်, မ့ၢ်တိလီၤလၢလ့ ပဂီၢ်ထံမုာ်က့ၤကီၢ်မုာ်က့ၤ, လၢပဂီၢ်န့ၣ် ထံကမုာ်က့ၤကီၢ်ကမုာ်က့ၤန့ၣ်လီၤ. ယီၢ်ထံမုာ်က့ၤကီၢ်မုာ်က့ၤအံၤန့ၣ်လီၤ. အဃိသတးန့ၣ်ဒီး မိၢ်ပၢ်ကစၢ်ယွၤ, တၢ်လၢပလ့န့ၣ်န့ၣ် မၤသးဒ်ဒီးပသးန့ၣ်ပလ့လီၤ. အခီပညီဖဲ အဆၢဖိဝဲစ့ၢ်မီၤန့ၣ် တဲဒၣ်လၢ ပှၤတဆၢန့ၣ်န့ၣ် အသးန့ၣ်ကိၢ်ဝဲဒၣ် ကစၢ်သးဘိယ့ၣ်ၡူးခရံာ်သံကွၢ် မုၢ်အိၣ်ဘှံးနံၤန့ၣ် ပမၤဂ့ၤတၢ်သ့ဧါ, ပမၤအၢတၢ်, ပှၤ 50 ဆၢမနုၤမး, ဒီးပကစၢ်သးဘိယ့ၣ်ၡူးခရံာ်တဲဒၣ်လၢအသးအုးဝဲဒၣ်, ဒီးအဆၢဖိ 5 န့ၣ်မ့ၢ်လၢအသးကိၢ်ဝဲအဃိလီၤ. တၢ်လၢပသးန့ၣ် မၤသးဒ်သိးလ့လီၤ. ကစၢ်ယွၤဟဲယီၢ်လီၤ ယီၢ်လီၤ ယီၢ်လီၤ မ့ၢ်ယီၢ်လီၤဘၣ် ပသး အခီပညီန့ၣ် ပမ့ၢ်တူၢ်လိာ်ပကစၢ်ယွၤယီၢ်လီၤဘၣ်ပှၤ, အဝဲန့ၣ်န့ၣ် ကီၢ်ကမုာ်က့ၤအံၤန့ၣ်လီၤ. ဒီးအဃိသတးန့ၣ်ဒီး မ်ပကမၤလိသကိးလံာ်စီဆှံတတီၤအံၤ, ဒီးန့ၢ်ဂံၢ်န့ၢ်ဘါအါထီၣ် လၢယွၤအကလုၢ်ကထါ အတၢ်မ့ၢ်တၢ်တီအပူၤန့ၣ်တက့ၢ်. ပဃ့ယွၤတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤ, လံာ်စီဆှံတတီၤအံၤအိၣ်ဒီးအတၢ်လဲၤခီဖျိ ကစၢ်သးဘိယ့ၣ်ၡူးခရံာ်အတၢ်ဖံးတၢ်မၤအတၢ်လီၣ်ဖျါထီၣ်အသးအါမးလီၤ. ဒီးပမၤလိဒီးပထံၣ်န့ၢ်ဘၣ်အသိးဒီး ကစၢ်ယွၤကဆိၣ်ဂ့ၤက့ၤပှၤ, မၤအါထီၣ်ပတၢ်သ့ၣ်ညါနၤ, ပတၢ်အဲၣ်နၤ, ဒီးပတၢ်သန့ၤပသးလၢနၤ, ပတၢ်တူၢ်လိာ်နၤ, ပကစၢ်ယွၤကယီၢ်လီၤဘၣ်ဒၣ်ဝဲပသးအလ့, လၢပသးလၢအကိၢ်အံၤဒီး ကပှဲၤလီၤက့ၤဝဲလၢယွၤအဘီအမုၢ်တၢ်သးခုကစီၣ်အဂီၢ်ကသ့ဒၣ်ဝဲန့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.